ဟါလၢအဂ့ၤနီၤ ဂီၤမီၢ်တကိးဒီပုၢ်ဒီဝဲၢ်ကညီဖိ, ပကတဲမးစးထီၣ်လၢမိၢ်ပၢ်ဖံဖုခိၣ်နၢ်သရၣ်သမါကိးဒံကိးဂၤဒဲး ယအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤတခါ အဲၣ်ဒိးဟဲတဲပၠးတၢ်သဘံၣ်ဘုၣ်စၢၤသၢ နီၤ ကီၢ်ကၠီၣ်တဲၣ်န့ၣ် ကလဲၤဝဲဒၣ်လၢတၢ်ပၢတၢ်ပြးဆူတၢ်လဲၤထီၣ်လဲၤထီဘၣ်ဆၣ်သနာ်က့ ပှၤဒိၣ်စိဒိၣ်ကမီၤတဖၣ်န့ၣ် ဘၣ်တၢ်ပဲတ့ၢ်အီၤလၢတၢ်လီၢ်ခံနၤဧၢ ဒီပုၢ်ဝဲၢ်သ့ၣ်နီၤ, ပတဲလိၤလိၤ ပကကိးမးအမံၤလၢ พลเอกประวิตร วงษ์สุวรรณ နီၤ ဒီးအ party သ့ၣ်တဖၣ် ပကိးမးလၢ พลังประชารัฐ အ party နီၤ အဝဲဒၣ်တၢ်သဘံၣ်ဘုၣ်စၢၤသၢအိၣ်ထီၣ်ဝဲ အဲၣ်ဒိးဂဲၤထံဂဲၤကီၢ်ဂဲၤဘၢ ဂဲၤကွီၢ်ဝဲဒၣ်ဒီး ဖါတံၢ်ထၣ်စံး ပတဲမးနီၤ, ပမ့ၢ်တဲလိၤလိၤန့ၣ် ကၠၣ်စီၤလၣ်အဟံၣ်ဒီး သဝီလၢပှၢ်ပူၤ အတၢ်ဂဲၤလိာ်အသး အခိၣ်တီန့ၣ်ကန့ၣ်နီၤ, ဘၣ်မတၤဒ်လၢယတဲဒ်န့ၣ်လဲၣ် ဒီပုၢ်ဝဲၢ်နီၤ တၢ်လၢကၠၣ်စီၤလၣ်န့ၣ် အိၣ်ဝဲဖဲဝ့ၢ်ဘီကီး နီၤ မ့မ့ၢ်ဝဲဒၣ်လၢပကိးလၢ ဘၣ်ပၢ် ဘၣ်မတၤလၢကိးလၢဘၣ်ပၢ်လၢ အဝဲအကဲဝဲဒၣ် မူလနံထံ နီၤ တၢ်မၤစၢၤ အဝဲကၠီလိာ်သးကီၢ်ရ့ၣ်န့ၣ် သၢဘ့ၣ်ညါနီၤ လၢမၤစၢၤ တၢ်မတၤဒုးလဲၣ်သ့ၣ်ညါဘၣ် ဒီးပသယာ်တဘၣ်ဘၣ်နီၤ ပမ့ၢ်တဲလၢအဂ့ၢ်အကျိၤဒီး ပနၢ်ပၢၢ်ဒၣ်ဃီလၢတၢ်မၤစၢၤက့ၤပှၤလၢ ကတီၤက့ၢ်ကတီၤပှၢ် မၤစၢၤပှၤလၢအလိၣ်တၢ်မၤစၢၤန့ၣ် အိၣ်တဘျုးမံၤညါနီၤ တၢ်တခါန့ၣ်နီၤ ဘၣ်ဆၣ်သနာ်က့နီၤ ပကတဲမး ပှၤတၢၣ်ဝဲဒၣ်ခါအံၤန့ၣ်နီၤ ပကတဲမးတၢ်တဲလၢာ်န့ၣ် အဝဲဒၣ် พลเอก ลุงป้อม ပကိးမးလိၤလိၤလၢ ลุงป้อม နီၤ พลเอกประวิตร วงษ์สุวรรณ န့ၣ် ဟးထီၣ်ကတိၤတၢ်လၢတၢ်ကစီၣ် သန့စ့ၢ်ကီး လီၤစ့ၢ်ကီးလၢ TikTok အပူၤန့ၣ် တဲ ပှၤတဲဝဲမ့ၢ်တမ့ၢ်အကစၢ်တဲဘၣ်. နာ်က့လၢတၢ်ကစီၣ်ခူသူၣ်လၢအကတိၤတၢ်ဃ့ကျိၣ်ဃ့စ့ဒုး ပနၢ်ဟူကဒါယၢၢ်နီၤ လၢပကိးဝဲလၢ clip အတၢ်နၢ်ဟူ clip စံးသ့ၣ်တဖၣ်န့ၣ်နီၤ ပနၢ်ဟူ ဒီးယကွၢ် နာ်က့ ယဆိကမိၣ်သးလၢယတဲဒံးဘၣ်. တၢ်တနံၤညါဒီး ပှၤကၠီၣ်ထီထီၣ်ဝဲမတီၢ် တမတီၢ်ခံမတီၢ်ဒီး ဆိကမိၣ်သးဟဲ ပဲာ်ထံနီၤဖးဂုၤကွၢ် ဂီၤမီၢ်တကိးဒီပုၢ်ဒီဝဲၢ်တစဲးတမှံၤနီၤ. အဃိသတးန့ၣ်နီၤ အဝဲဒၣ်တၢၣ်ဝဲဒၣ် ကီၢ်ခိၣ်ခါအံၤတဂၤလၢအမ့ၢ် အူအ့ လၢအမ့ၢ် แพทองธาร န့ၣ်နီၤ တဲဝဲကဘၣ်ဟးထီၣ်ကွံာ်လၢ company တၢ်လီၢ်န့ၣ် အတီၤ 20 လၢအဘၣ်ထွဲဘၣ်ဃး မ့ၢ်တဟးထီၣ်ကွံာ်ဘၣ်န့ၣ် အဝဲတၢ်ကဲဝဲဒၣ် ကီၢ်ခိၣ်န့ၣ် တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်. အဝဲန့ၣ်တၢ်ဂဲၤလိာ်သးအဂ့ၢ်ကျိၤ မ့ၢ်က့ၤကွၢ်က့ၤဒီးလၢန့ၣ်တပၤဒီးန့ၣ် အတၢ်ကမၣ် အတၢ်လၢပှၤကမ့ၢ်ဂဲၤအီၤန့ၣ် အကမၣ်ဒီဒူၣ်စ့ၢ်ကီး အဝဲန့ၣ်မ့ၢ်ကီၢ်ကၠီၣ်တဲၣ်အထံရူၢ်ကီၢ်သဲးလၢအဂဲၤလိာ်သးတကတၢၢ်တကတၢၢ်နီတဘျီဘၣ်. ဒီးပနၢ်သပှၢ်တၢၢ်လၢတၢ်ဂဲၤလိာ်သးဒ်အံၤန့ၣ် အဝဲဒၣ်ကလဲၤထီၣ်လဲၤထီဝဲဆူ democracy လၢကဂ့ၤထီၣ်ဝဲကွ့ၢ်ကွ့ၢ်အဂီၢ် တၢ်ဟူးတၢ်ဂဲၤမ့ၢ်တအိၣ်ဘၣ်န့ၣ် တၢ်ဆီတလဲတအိၣ်ဘၣ်နီၤ ဒီပုၢ်ဝဲၢ် အဝဲန့ၣ် မ့ၢ်တၢ်လၢယနာ် ဒီးပှၤအါဂၤနာ်ဝဲစ့ၢ်ကီး တၢ်ဟူးတၢ်ဂဲၤတၢ်သဘံၣ်ဘုၣ်စၢၤသၢမ့ၢ်အိၣ်န့ၣ် ကဆှၢဝဲဒၣ်ဆူ တၢ်လဲၤထီၣ်လဲၤထီန့ၣ်လီၤ. ဒီးအိၣ်ခဲယါနီၤ ဂီၤမီၢ်တကိးဒီပုၢ်ဒီဝဲၢ်သ့ၣ် ဘၣ်တၢ်တၢၣ်ဝဲကီၢ်ခိၣ် แพทองธาร တဂၤအံၤန့ၣ် လၢအဝဲဒၣ်ဃုထၢထီၣ်ဝဲဒၣ် ပကတဲမး ลุงป้อม နီၤ บิ๊กป้อม န့ၣ် ဃုထၢထီၣ်ဝဲဒၣ် ပှၤလၢသ့ထံရူၢ်ကီၢ်သဲးန့ၣ်ခံဂၤ, ပကတဲမးလၢ เรืองไกร တဂၤလၢအတၢၣ်တၢ်ဆူၣ် ပှၤသူအီၤလၢကဲတၢ်စုတၢ်ကဝဲၤလၢတပူၤတၢၢ်တကျးတၢၢ်လီၤပှၤတဂၤ, ခံဂၤတဂၤန့ၣ် ไพบูลย์ นิติตะวัน အဝဲန့ၣ်မ့ၢ်ပှၤလၢအသ့တၢ်သိၣ်တၢ်သီတၢ်ဘျၢစ့ၢ်ကီး, ပကတဲမး တၢၣ်ဝဲတုၤလၢက့ၤတုၤ အဘၣ်ဃးကဒါက့ၤလၢ พิชิต ชื่นบาน လၢ အစံးထါဃုထၢထီၣ်ဝဲန့ၣ် နီၢ်ကီၢ်ခီန့ၣ် အဝဲ အတဘၣ်ဃးလၢၤဘၣ်မး နာ်က့ကဘၣ်ဃးဝဲဒီး เพื่อไทย အ party ကနၣ်မ့ၢ်ထံအီၤဒီပုၢ်ဝဲၢ်နီၤ တဘၣ်ဃးဒီးကီၢ်ခိၣ်ခါအံၤတဂၤဘၣ်, ဘၣ်ဆၣ် ဘၣ်ဃးဝဲဒၣ်ဒီး เพื่อไทย အ party ကမၢဝဲအဖျိးကွံာ်ဝဲဒၣ် party ဒီး အဝဲတၢၣ်ဝဲဒၣ်ကီၢ်ခိၣ်တဂၤအံၤလၢ အဝဲတၢ်န့ၢ်ဘျုးန့ၢ်ဖှိၣ်ဒီး company န့ၣ် အဖျၢၣ်အါဒိၣ်မးဒီးမၢဝဲဒၣ် အဃ့ဟးထီၣ်လၢ အကဲဝဲဒၣ် committee လၢ ပကတဲမးလၢတၢ်မုၢ်ကျိၤဝဲၤကွာ်တကပၤန့ၣ် အတီၤ 20 ညါ, ဒီး ပှၤ တၢ်သ့တၢ်ဘၣ်မ့ၢ်အိၣ်တမီၢ်န့ၣ်ဒုး ဒီပုၢ်ဝဲၢ်သ့ၣ်ဧၢ ကမ့ၢ်ဝဲဒၣ်တၢ်ခွဲးတၢ်ယာ်လၢကီၢ်ကၠီၣ်တဲၣ်အဂီၢ်သုနီၤ ပကတဲတဝၣ်တၢ်ဒိနီၤ, ဒီး ဆူမဲာ်ညါတမံၤန့ၣ် တဲဝဲဒၣ် တီၣ်ထီၣ်ဝဲ ทวีศักดิ์ စီၣ်တဂၤဒီးလၢပဒိၣ်ဖးဒိၣ် ဘၣ်ဃးလၢ အဝဲဒၣ်စ့ထၢၣ် รัฐมนตรีช่วยคลัง ပကတဲမၤလၢဖုၣ်နီၤ ပမ့ၢ်တဲလၢ รัฐมนตรีว่าการกระทรวง รัฐมนตรีช่วยว่าการกระทรวงการคลัง အဝဲထဝံစိာ်စိၤဒီး พาณิชย์ တဂၤဒီးစ့ၢ်ကီး အဝဲဒၣ်အံၤ ပှၤဟံးအတၢ်ကမၣ်ဒ်န့ၣ်က့ ဆိကမိၣ်သးမ့ၢ်တၢ်ကီတၢ်ခဲဘၣ် တၢ်ဂဲၤလိာ်သးဒ်န့ၣ် ကီၢ်ကၠီၣ်တဲၣ်ခါအံၤန့ၣ် ဂုာ်လိာ်သးတၢ်ဒိၣ်စိဒိၣ်ကမီၤ ဒီပုၢ်ဝဲၢ်နီၤ ကနၣ်မ့ၢ်ထံနီၤ ဂုာ်လိာ်သးတၢ်ဒိၣ်စိဒိၣ်ကမီၤ ဒီး ဒ်သိးလၢယတဲန့ၣ် အဝဲဘံၣ်ပီၣ်န့ၣ် တဲဝဲသးစ့လၢအါတမီၣ်ညါ ဘၣ်မတၤဒ်လၢသးတကဲဘၣ်ကီၢ်ခိၣ်လဲၣ်နီၤ. ပမ့ၢ်ကွၢ်က့ၤအတၢ်ဟူးတၢ်ဂဲၤသ့ၣ်တဖၣ် နကကဲကီၢ်ခိၣ်အဂီၢ်ဒီး ထံဖိကီၢ်ဖိနာ်က့ သ့ၣ်ဂ့ၤတပာ်ဂၢၢ်ပာ်ကျၢၤတနၤန့ၢ်နၤဘၣ် နဟးမးပီၤကျၢၤလီၤ. ပကတဲမးနီၤ သးပှၢ်ဒိၣ်တလၢလံအဃိသတးန့ၣ် နီၤ ပှၤလၢအအိၣ်ဒီးတၢ်သ့တၢ်ဘၣ်လၢကမၤတၢ်လၢ ထံကီၢ်အဂီၢ်ဒီး နကဘၣ်ပျဲန့ၢ်အီၤစ့ၢ်ကီးအဃိသတးန့ၣ် လၢတၢ်ဂ့ၢ်ခါအံၤ နီၤ ဘံၣ်ပီၣ်ဒီး ထၣ်စံန့ၣ် အသးဒၢက့ၣ်လီၤအသးလၢ တၢ်တဘၣ်လိာ်သးဘၣ်န့ၣ် အိၣ်ထီၣ်ဝဲဒၣ်လၢတၢ် တၢ်အ့ၣ်လိာ်ဒီးပတတဲဘၣ်မး ပှၤတဒူၣ်အံၤ အမ့ၢ်အ့ၣ်လိာ်သးဘျီဒီး အတအိၣ်ဘၣ် ဘၣ်ဆၣ်သနာ်က့နီၤ တၢ်ဒၢက့ၣ်ဒၢကူးအိၣ်ထီၣ်ဝဲန့ၣ် အလုၢ်နီၣ်မ့ၢ် အလီၤပျံၤဒိၣ်နီၣ်မ့ၢ်တၢ်အ့ၣ်လိာ်ဆိးက့လၢမဲာ်တကိးကိးမဲာ်ဒ်န့ၣ်လီၤ. အဝဲမ့ၢ်တၢ်ကစီၣ်လၢဟးထီၣ်ဝဲဒၣ်လၢတနံၤညါအံၤ လၢ พลังประชารัฐ အ party တၢၣ်ဝဲဒၣ် เพื่อไทย အ party ဒီးတၢၣ်စ့ၢ်ကီးဒီးကီၢ်ခိၣ်ခါအံၤတဂၤ ယဆိကမိၣ်သးလၢတမ့ၢ်တၢ်လၢ အကဲထီၣ်သးသ့ညီညီဘၣ်. ပမ့ၢ်က့ၤကွၢ်က့ၤလၢဘံၣ်ပီၣ်တပၤဒီး အဝဲဒၣ်ဒီးပတဲလိၤလိၤနီၤ အတၢ်ဒိၣ်စိဒိၣ်ကမီၤလၢအပူၤကွံာ်ဒီး ဒိၣ်ဒိၣ်မးန့ၣ်လီၤ. ဘၣ်ဆၣ်ခါကနံၣ်အံၤန့ၣ် ဖျါမးဒ်သိးလၢတၢ်ဟ့ၣ်တၢ်အရ့ဒိၣ်လၢအဂီၢ်န့ၣ် လီၤစှၤဝဲဒၣ် ခီဖျိလၢ အကစၢ်နာ်က့အနီၢ်သးပှၢ်ဒီးအစၢၤသွဲၣ်ချံသၣ်လၢကဟဲထီၣ်ကဲဝဲဒၣ် ခိၣ်နၢ်လၢအခၢၣ်စးန့ၣ်တအိၣ်ဘၣ်. မ့ၢ်တဲတၢ်မး ကကမၣ်သ့ၣ်ညါဘၣ် အခၢၣ်စးအစၢၤသွဲၣ်တအိၣ်ဘၣ်ဘျီဒီး ဒီပုၢ်ဝဲၢ်ကနၣ်သ့လီၤနီၤ ယတအဲၣ်ဒိးတဲအါဘၣ်. ပကတဲမးလၢ ပှၤလၢအလဲၤအိၣ်လၢ နူပူၤ နူထီပြးသးပူၤလၢနီၢ်ဖိသၣ်ခါတဒူၣ်န့ၣ် အအိၣ်ထီၣ်က့ၤစှၤကီၢ်ဂၤလီၤ. ပကတဲမးလိၤလိၤဒ်န့ၣ် ယတတဲအါဘၣ် ခဲကီးကကမၣ်ဘၣ်ဖုးတၢ်စံးတၢ်ကတိၤနီၤ. ပကက့ၤကွၢ်ဒီးလၢကီၢ်ခိၣ် ဖဲထီခါတပၤန့ၣ် အဝဲဒၣ်ပာ်လီၤသး လီၤတံၢ်လီၤဆဲးနီၢ်ကီၢ်လၢ ကမၤလၢပှဲၤထီၣ်ဝဲဒၣ် policy လၢအပာ်လီၤဝဲတၢ်တိာ်ကျဲၤမိၢ်ပှၢ်သ့ၣ်တဖၣ် တၢ်ကဲဘျုးလၢထံဖိကီၢ်ဖိအဂီၢ် ဒီးထံဒိၣ်ထီၣ် ထံဒိၣ်ဃိၣ်ယွၤလၢတၢ်မၤစၢၤက့ၤအဝဲမၤဝဲဒၣ်လံနီၤ. ဒီးအါန့ၢ်အန့ၣ်န့ၣ်လၢစ့တဂၤတကလးဘးဒီး အဝဲဒၣ်န့ၣ် ကတဲာ်ကတီၤသးဒီး အးလီၤတၢ်ရဲၣ်တၢ်ကျဲၤလၢပှၤဘၣ်မူဘၣ်ဒါလၢပဒိၣ်ဖးဒိၣ်တကပၤအစုပူၤဝံၤဝဲဒၣ်လၢလၢဆ့ဆ့နီၤ. တၢ်တၢၣ်တခါအံၤန့ၣ် ယဆိကမိၣ်အတယၢ ကဃၢတဃၢဒုး ဒီပုၢ်ဝဲၢ်ခိးကွၢ်ဝဲဒၣ် ခံသီသၢသီဒီး ဆိကမိၣ်သးလၢပကသ့ၣ်ညါအဆၢတလီၤနီၤ. ဘၣ်မတၤဒ်လဲၣ် ဘံၣ်ပီၣ်တဂၤအံၤ တမ့ၢ်ပှၤယိယိဖိဘၣ် ပှၤဒိၣ်စိဒိၣ်ကမီၤလၢခံလၢပျၢၤလံ. ဒီး အဝဲဒၣ်မး ပှၤလၢအဲၣ်ဒိး ဒ်သိးလၢယတဲလၢပူၤကွံာ်န့ၣ် နအဲၣ်ဒိးကဲပၢၤကီၢ်ခိၣ် နအဲၣ်ဒိးကဲသုးခိၣ် ပတီထီထီၣ်တမီၣ်လဲၣ် နလဲၤဘါလီၤ နလဲၤဃ့ကညးဒီး အဝဲမၤစၢၤနၤသ့. ဘၣ်မတၤဒ်လဲၣ်နီၤ အဝဲမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ ဘၣ်ဆၣ်သနာ်က့ မုၢ်မဆါတနံၤညါ ဖျါမၤဝဲဒၣ်ဒ်သိးလၢ အတၢ်စိတၢ်ကမီၤတခါအံၤန့ၣ် လီၤစှၤဝဲဒၣ်ကွ့ၢ်ကွ့ၢ်လံန့ၣ်လီၤ. အဝဲဒၣ်အံၤန့ၣ် ပကတဲမးလၢ ယတဲတဘူၣ်ဘၣ်, တၢ်ကတိၤတခါန့ၣ် တဲမးလိၤလိၤနီၤ, ပှၤအိၣ်လၢ နူလၢသီ ပြးသးလၢ အဖိတအိၣ် အမါတအိၣ် အစၢၤသွဲၣ်တအိၣ်ဘၣ်ဒီး ဒီပုၢ်ဝဲၢ်ကနၢ်ပၢၢ်လီၤမး ယကတဲမးပှဲၤန့ၣ်လီၤ. တတဲအါလၢၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤ ဘံဘူစၢၤသၢဝဲဒၣ်လၢခီဖျိဝဲဒၣ်လၢပှၤတဟ့ၣ်တၢ်ရ့ဒိၣ်လၢအဂီၢ်ဘၣ် ဘၣ်ဆၣ်သနာ်က့နီၤ ပကကွၢ်က့ၤ ဖါတံၣ်ထၣ်စံး အတၢ်ဟးက့ၤန့ၣ် မ့ၢ်ဝဲဒၣ်ဖါတံၣ်ပြယူၣ်နီၤ လူၤတူာ်ကိးက့ၤအီၤလိၤလိၤဟးက့ၤ မၤစၢၤက့ၤ ကီၢ်ကၠီၣ်တဲၣ် ဒ်သိးလၢကလဲၤထီၣ်လဲၤထီနီၤ တဲသကိးတၢ်ဒီး လူၤတူာ်လီၤတံၢ်လီၤဆဲးမးန့ၣ် အဝဲဒၣ်တၢ်ကျဲၤန့ၢ်ဝဲအကျဲသ့ၣ်တဖၣ်လၢကဟးက့ၤ ဒီးတၢ်ရဲၣ်တၢ်ကျဲၤန့ၢ်ဝဲလၢတဘၣ်အိၣ်လၢဃိာ်ပူၤနီတသီဘၣ် အဝဲဒၣ်န့ၣ်ဒီးတၢ်ဟ့ၣ်လီၤမူဒါလၢ ကဘၣ်ရဲၣ်ဘၣ်ကျဲၤစၢၤကီၢ်ကၠီၣ်တဲၣ် အမုၢ်ကျိၤဝဲၤကွာ်လၢကဘၣ်လဲၤထီၣ်လဲၤထီက့ၤဝဲခါဆူညါ, တမ့ၢ်ဘၣ်ဒ်သိးခါအံၤဘၣ် ဒ့ၣ်ကမၢ်လၢကီၢ်ကၠီၣ်တဲၣ်န့ၣ် ဘၣ်ဟံးလိပှၤစ့လၢထံဂၤကီၢ်ဂၤဒီးလၢကီၢ်စၢဖှိၣ်အစ့တၢးန့ၣ် အါတလၢလံ. ခါခါအံၤန့ၣ် ပကိးက့ၤနၤလၢ ဟးက့ၤမၤစၢၤပှၤလၢတၢ်ဂ့ၢ်တခါအံၤ, ယဆိကမိၣ်သးပှၤဂဲၤနာ်က့ အဖိမုၣ်တမံၤဂ့ၤတလၢ်ဂ့ၤန့ၣ် တပှဲၤထီၣ်ပာ်ထီၣ်ဘၣ်, ဒီးအဝဲမ့ၢ်အိၣ်ဒံး အခိၣ်မ့ၢ်တလီၤဘၢဒံးဘၣ် ပတဲမးလၢ ဖါတံၢ်ထၣ်စံးမ့ၢ်တခိၣ်မ့ၢ်တလီၤဘၢဒံးဘၣ်န့ၣ် တၢ်ဂ့ၢ်တၢ်ကျိၤကအံၤန့ၣ် အဝဲရဲၣ်ဝဲကျဲၤဝဲဒၣ်တမ့ၢ်တၢ်လၢအကီအခဲဘၣ်န့ၣ်လီၤ. အတၢ်ဂဲၤလိာ်သးန့ၣ်ဂဲၤလီၤ. ပကတဲမးယိၤကီၢ်နီၤ, မ့ၢ်ဒ်သိးလၢထံချၢကီၢ်ချၢ တၢ်ဂဲၤလိာ်သးတမီၢ်အံၤ မ့ၢ်ကဲထီၣ်သးသၢပျၢၤဒုး တၢ်သမံသမိးဒုးကအိၣ်ထီၣ်ဝဲဖးဒိၣ်ဖးလံဒီး တၢ်ရဲၣ်တၢ်ကျဲၤ တၢ်ဟ့ၣ်တၢ်ကမၣ်န့ၣ် ကအိၣ်ဝဲဘၣ်ဆၣ်သနာ်က့ ကီၢ်ကၠီၣ်တဲၣ်နီၤ နအိၣ်ဒီးပှၤလၢအဒိၣ်စိဒိၣ်ကမီၤတကပၤဒီး နသးဝဲသ့ ပကတဲမးဒ်န့ၣ်နီၤ, ယတတဲအါလၢၤဘၣ် ခိးကွၢ်ကဒါက့ၤကွၢ်. ဒီပုၢ်ဝဲၢ် တၢ်ဂ့ၢ်လၢပဘၣ်ဆိကမိၣ်ဒီးပဲာ်ထံနီၤဖးန့ၣ် ဖါတံၢ်ထၣ်စံး ဘၣ်တၢ်ကိးက့ၤအီၤလၢကဟးက့ၤ ဖျ့စ့က့ၤဝဲဒၣ် ကီၢ်ကၠီၣ်တဲၣ်အမုၢ်ကျိၤဝဲၤကွာ် ဒ်သိးလၢကဂ့ၤထီၣ်က့ၤဝဲတၢ်ဒ့ၣ်ကမၢ်လၢအိၣ်ကမၣ်ဒီးကီၢ်စၢဖှိၣ်အ bank သ့ၣ်တဖၣ်န့ၣ် မ်ကကဲထီၣ်က့ၤတၢ်လၢအဂ့ၤတကပၤဒီးကလီၤက့ၤဝဲကဃုကျဲဟးထီၣ်ဒီး ပှၤလၢအတူၢ်ဘူးတူၢ်ငါသ့ၣ်တဖၣ်န့ၣ် အလါဘူးလါလဲန့ၣ် ကဂ့ၤထီၣ်ဝဲဒၣ် အဝဲဒၣ်န့ၣ်မ့ၢ်တၢ်ပညိၣ်ကွၢ်စိလၢပှၤကိးက့ၤအီၤ အတၢ်ပညိၣ်န့ၣ်လီၤ. ဒီး okay ယၤနီၤ, ယကတဲမးပှဲၤအံၤလီၤ. တၢ်ကစီၣ်ဒုးတဲဝဲဖုၣ်ကိာ်ဖိ ယကွၢ်လၢ TikTok အပူၤလီၤ. ပကတဲမးလၢဆၢဂ့ၤဆၢဝါဒီပုၢ်ဒီဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၣ် မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.